တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဝဲၢ်လၢအိၣ်လၢသရိာ်စိမိၤမ့ၢ်ဂ့ၤ, ဒီးအိၣ်လၢထံလီၢ်ကီၢ်ပူၤ ကိးဒံနီၢ်ဂၤဒဲးလၢဂီၤလၢအဂ့ၤ, ဒ်န့ၣ်အသိး လၢထံဂုၤကီၢ်ဂၤသ့ၣ်တဖၣ်လၢ နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢဆိၣ်ဂ့ၤပှၤ, ဒီးဟ့ၣ်ကဒီးပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်အီၤ ထီဘိဒီးထီဘိအဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပဝဲၢ်သရၣ်ဒိၣ်လၢ အဝဲ ဟ့ၣ်ပှၤတၢ်ခွဲးတၢ်ယာ်လၢပကမၤသကိးတၢ်ဒီးအီၤတဘျီဘၣ်တဘျီဒ်အဃိန့ၣ်လီၤ. ဒီးဒ်ပဝဲၢ်မုၣ်သရၣ်မုၣ်အဝဲဖးထီၣ်လံာ်စီဆှံအသိးန့ၣ် ပမ့ၢ်ယၤအီၤဘၣ်လီၤမ့ၢ်နီၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်မ့ၢ်နီၤ, တဲဝဲဒၣ် ပာ်ဖျါဝဲဒၣ်လၢတုၤလၢမုၢ်ခုၣ်လီၤလံန့ၣ် အဝဲ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲထီၣ်ဝဲဒၣ်ဆူချံအခိၣ်, ဒီးဖဲန့ၣ်နီၤ ပမ့ၢ်မ့ၢ်ယၤကွၢ်နီၤ ထီၣ်ဆူချံခိၣ်လီၤန့ၣ်နီၤ တၢ်ခံးလီၤဝဲဒၣ်တဆီတဆီ, ဒီးကလံၤန့ၣ်အူဝဲဒၣ်ဆူၣ်ထီၣ်, ဒ်န့ၣ်အသိး ပီၣ်လဲၣ်လီၤပီသ့ၣ်တဖၣ်စ့ၢ်ကီး ဟူးဝးထီၣ်ဝဲဒၣ်, ဒီးဖဲန့ၣ် အဝဲသ့ၣ်ပျံၤတၢ်မ့ၢ်နီၤ, ဒီးထံၣ်ဝဲဒၣ်လၢပှၤတဂၤဟဲဆူအဝဲသ့ၣ်အအိၣ်ဒီး အဝဲသ့ၣ်ပျံၤတၢ်ဒိၣ်ဒိၣ်ကလဲာ်န့ၣ်လီၤ. ဒီးပမ့ၢ်က့ၤဖးကွၢ်ဒီးဖဲလံာ်မးသဲအဆၢဒိၣ် 14 အဆၢဖိ 22 မ့ၢ်ဂ့ၤ, လံာ်မးသဲအဆၢဒိၣ် 14 အဆၢဖိ 24 ပူၤမ့ၢ်ဂ့ၤန့ၣ် ပကထံၣ်ဘၣ်လၢ ပီၣ်လဲၣ်လီၤပီသ့ၣ်တဖၣ်န့ၣ် ဆူၣ်ဝဲဒၣ်ဒိၣ်မးတုၤဒၣ်လဲာ်လၢ အဝဲသ့ၣ်တဖၣ်န့ၣ် ကလံၤစ့ၢ်ကီးတလိၤတလိၤလၢၤလၢအဝဲသ့ၣ်ကလဲၤတၢ်အပူၤန့ၣ် ဖဲန့ၣ် ပီၣ်နီၤ အကျဲစ့ၢ်ကီးလီၤမၢ်ဝဲဒၣ်ပီၣ်နီၤ န့ၣ်လီၤ. အဃိသတးန့ၣ် ပမ့ၢ်ဖးကွၢ်ဖဲန့ၣ်နီၤ ဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် ကတဲဝဲဒၣ်နီၤ ကစၢ်ခရံာ်တဂၤအံၤန့ၣ် မ့တမ့ၢ်စူၢ်ဘၣ်ပဟဲအဃိန့ၣ်နီၤ တမ့ၢ်လၢပကဘၣ်ကီဘၣ်ခဲဒ်အံၤဘၣ်ပီၣ်နီၤ ဘၣ်သ့ၣ်သ့ၣ် အဝဲသ့ၣ်ကကဒူးကဒ့ၣ်ဘၣ်ကစၢ်ခရံာ်လီၤပီၣ်နီၤ ဘၣ်ဆၣ်နာ်က့နီၤ လၢပမ့ၢ်ကွၢ်တၢ်အဒိဝဲအံၤ ပာ်ဖျါစ့ၢ်ကီးဝဲဒၣ် လၢပတၢ်အိၣ်မူပူၤစ့ၢ်ကီး ပတၢ်လဲၤခီဖျိန့ၣ် ကမၤအသးဒ်န့ၣ်လီၤပီၣ်နီၤ တဘျီဘျီန့ၣ် သးသမူကလံၤမုၢ်သ့ၣ်တဖၣ် ကတွၤဝဲဒၣ်ဆူၣ်လၢပဂီၢ် ဒ်န့ၣ်အသိး ပတၢ်လဲၤခီဖျိစ့ၢ်ကီး ကကီဝဲဒၣ်ဒိၣ်မး တဘျီဃီန့ၣ် ကလီၤဂာ်လၢတၢ်မၤစၢၤလၢပဂီၢ်တအိၣ်လၢၤဘၣ် ဘၣ်ဆၣ်ပီၣ်နီၤ ဖဲအံၤ ဖဲအကီအခဲ ဒ်အံၤအကတီၢ်န့ၣ်နီၤ ဒ်သိးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ပီၣ်လဲၣ်လီၤပီ ဒီးဖဲအံၤပကထံၣ်လၢကစၢ်ခရံာ်ဟဲဆူအအိၣ်ဒီးစံးဘၣ်အီၤလၢ မ့ၢ်ယၤလီၤ ပျံၤတၢ်တဂ့ၤန့ၣ်လီၤ. ဒ်သိးကစၢ်ခရံာ်နီၢ်ကစၢ်ဒၣ်ဝဲ စံးဘၣ်ဝဲဒၣ်အပျဲၢ်အဘီၣ်ဒ်န့ၣ်အသိးန့ၣ် ဖဲလၢပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်အဆၢကတီၢ်စ့ၢ်ကီးပီၣ်နီၤ ကစၢ်ခရံာ် ကစံးဘၣ်စ့ၢ်ကီးပှၤလၢမ့ၢ်ယၤလီၤ. အဝဲတလဲၤသဒၣ်ပှၤနီတဘျီဘၣ်, ထီဘိန့ၣ်အိၣ်ဘူးဝဲဒၣ်လၢပကပၤလၢကမၤစၢၤပှၤအဂီၢ်န့ၣ်လီၤ. အဃိန့ၣ် တဂီၤညါအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးတၢ်ဂ့ၢ်လၢအမ့ၢ် ခရံာ်အိၣ်ဘူးဒီးပှၤလၢတၢ်မၤစၢၤအဂီၢ်နီၤ, ခရံာ်အိၣ်ဘူးဒီးပှၤလၢတၢ်မၤစၢၤအဂီၢ်န့ၣ်လီၤ. တၢ်တဲတဘီမ့ၢ်နီၤ, လၢသးသမူတၢ်ခံးတၢ်နၤအပူၤန့ၣ် ခရံာ်အိၣ်ဒီးပှၤ, ခရံာ်ဘူးဒီးပှၤမ့ၢ်နီၤ, လၢသးသမူတၢ်ခံးတၢ်နၤအပူၤန့ၣ် ခရံာ်အိၣ်ဘူးဒီးပှၤန့ၣ်လီၤ. ပမ့ၢ်ဖးဖဲလံာ်လူၤကၣ်အဆၢဒိၣ် 8 အဆၢဖိ 1 တုၤလၢ 12 န့ၣ် ပကထံၣ်ဘၣ်ဝဲပိာ်မုၣ်တဂၤဂ့ၢ်နီၤ, အဝဲနီၢ်ကစၢ်ဒၣ်ဝဲဘၣ်တၢ်ဖီၣ်န့ၢ်အီၤ လၢအအဲၣ်ဘၢဝဲဒၣ်, အအဲၣ်ဘၢဒၣ်ဆၢကတီၢ်ပီၣ်နီၤ, ဒီးပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ်နီၤ, အဝဲဟဲက့ၤကိးအီၤလၢကစၢ်ခရံာ်အအိၣ်ဒီး အဝဲသ့ၣ်စံးဘၣ်ဝဲဒၣ်မ့ၢ်နီၤ, စီၤမိၤၡ့မၤလိာ်ဝဲဒၣ်လၢပှၤအံၤ ပှၤဒ်အံၤတဖၣ်န့ၣ်နီၤ, ပကဘၣ်တၢ်ကွံာ်အီၤလၢလၢၢ်မ့ၢ်နီၤ, ဖဲအံၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တဲဒၣ်ဒ်သိးလၢပာ်ဒ့ၣ်ပာ်ကမၣ်တၢ်အသိးန့ၣ်လီၤ. ဘၣ်ဆၣ်နာ်က့နီၤ ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အဝဲသကုၤလီၤအသး ဒီးကွဲးဒၣ်လၢအစုမုၢ်လၢဟီၣ်ခိၣ်န့ၣ်လီၤ. ဒီးဖဲအံၤကွဲးဝဲဝံၤလီၤ အဝဲတဲထီၣ်ဝဲဒၣ်လၢ ပှၤလၢသုကျါလၢအတၢ်ဒဲးဘးတအိၣ်ဘၣ်န့ၣ်နီၤ မ်အကွံာ်ဆိအီၤလၢလၢၢ်တက့ၢ်နီၤ. ဒီးဖဲန့ၣ်က့ၤသကုၤလီၤဒီးအသးဒီးအဝဲကွဲးက့ၤထီၣ်တၢ်လီၤမ့ၢ်နီၤ. လၢခံန့ၣ်နီၤ ပထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲလၢ ပှၤသ့ၣ်တဖၣ်န့ၣ် စးထီၣ်လၢအသးပှၢ်တုၤလၢသးစၢ်န့ၣ် တဂၤဘၣ်တဂၤန့ၣ် ဟးထီၣ်ကွံာ်ဝဲဒၣ်လၢပိာ်မုၣ်တဂၤအံၤအကပၤ, ဒီးလၢခံကတၢၢ်န့ၣ်နီၤ ဖဲလၢကစၢ်ခရံာ်ကွၢ်ထီၣ်တၢ်န့ၣ်နီၤ အိၣ်တီၢ်တၢ်ဒဲး အဝဲတဂၤ, ဒီးပမ့ၢ်ဖးဖဲလံာ်ယိၤဟၣ်အဆၢဒိၣ် 9 အဆၢ ပမ့ၢ်ဖးဖဲလံာ်လူၤကၣ် 11 ဖဲန့ၣ်န့ၣ်နီၤ ပာ်ဖျါဝဲဒၣ်နီၤ, ယဲဒၣ်အံၤ ယတစံၣ်ညီၣ်နၤဘၣ်, ကက့ၤဒီးမၤလၢၤတၢ်ဒဲးဘးတဂ့ၤန့ၣ်လီၤ. ဖဲအံၤ ပကထံၣ်ဘၣ်လၢ church မ့ၢ်နီၤ ကစၢ်ခရံာ်နီၢ်ကစၢ်ဒၣ်ဝဲတစံၣ်ညီၣ်တၢ်တဘျီဃီဘၣ် မ့ၢ်တခီန့ၣ် ဟ့ၣ်က့ၤဝဲတၢ်ခွဲးတၢ်ယာ်တဘျီဒ်သိးလၢ ကဘှီက့ၤအသးမ့ၢ်နီၤ, သးလၢတၢ်ခံးတၢ်အခံးအံၤ ကထံၣ်က့ၤတၢ်ကပီၤအဂီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒုးနဲၣ်ဖျါဝဲဒၣ် ဒီးဟ့ၣ်က့ၤပဝဲတၢ်ခွဲးတၢ်ယာ်န့ၣ်လီၤ. ဒီးယဖးဘၣ်တၢ်ဒိဖိတခါ တဲဝဲဒၣ် ပိာ်ခွါအိၣ်ဝဲဒၣ် ပိာ်ခွါသးစၢ်အိၣ်တဂၤ အဝဲဒၣ်အၢသီဒိၣ်မး ဒီးအဝဲန့ၣ် ဟးတမျၢ်တၢ်မနီၤ, တမျၢ်တၢ်ဒီးဖဲန့ၣ် အဝဲလဲၤဝဲတမျၢ်တၢ်တဘျီဘၣ်တဘျီ တဘျီဘၣ်တဘျီ, ဒီးဖဲန့ၣ် အဝဲလဲၤတမျၢ်ဝဲဒၣ် လဲၤဆူအဖံတဂၤအိၣ်လီၤန့ၣ်, အဖံတဂၤန့ၣ် အဝဲတဲဝဲဒၣ် တၢ်လၢအအိၣ်ဒီးယၤဒ်အိၣ်ဒၣ်စ့တပီၢ်လီၤ, 100 မနီၤ စ့တပီၢ်လီၤ. အဃိသတးန့ၣ် အိၣ်လီၤတပီၢ်တဘ့ၣ်လီၤ, မနီၤ, ခဲလၢာ်လီၤ. အဝဲတဲဝဲဒၣ် ခဲလၢာ်န့ၣ် ဟ့ၣ်သးတဝး, ဟ့ၣ်သးတဝးစ့ၢ်ဒီး တဲဝဲဒၣ် တဝးနာ်က့မၤတဘၣ်ဘၣ် တိၢ်စိအိၣ်တဘ့ၣ်လီၤ, စ့ၢ်နမ့ၢ်ဖီယၤဒီးတဝးဒီးတန့ၢ်ဘၣ်မနီၤ. လီၤဖဲန့ၣ် အဝဲတဲဝဲဒၣ် အအံၤသးကဟ့ၣ်လီၤနၤတပီၢ် ဘၣ်ဆၣ်ဟဲက့ၤဟ့ၣ်သး 50 နီၤ, ဘၣ်မနုၤသးလဲၣ်န့ၣ် လၢသးအိၣ်န့ၣ်အိၣ်ဒၣ်တပီၢ်အံၤအလၢာ်အဃိသတးန့ၣ် နမ့ၢ်စိာ်ခဲလၢာ်ဒ်န့ၣ် သးဂီၢ်သးအီၣ်စ့ၢ်တအိၣ်လၢၤဘၣ်မနီၤ, ဟဲက့ၤဟ့ၣ်က့ၤသး 50 အအံၤလဲၣ်, တၢ်လၢနအဲၣ်ဒိးသူအီၤန့ၣ် သူအီၤ 50 ဒီးဟဲက့ၤဟ့ၣ်သး 50 ဒီး ဖဲန့ၣ်ပိာ်ခွါဖိန့ၣ်နီၤ အဝဲ ဆိကမိၣ်ဆိကမိၣ်တၢ်ဒီး အဝဲပီၢ်ယၢ်လီၤက့ၤအသး တဲဝဲဒၣ် သးတၢ်အိၣ်မူန့ၣ် မတၤမးတနာ်နံသးဒ်နီတဂၤဘၣ်, ပှၤခဲလၢာ်န့ၣ်ထံၣ်ဒၣ်လီၤလၢ သးမ့ၢ်ပှၤလၢအမၢတဂၤန့ၣ်လီၤ. ဘၣ်ဆၣ်ဖံတဂၤအံၤန့ၣ် မ့ၢ်ပှၤလၢအနာ်နံသးမနီၤ ဒီးအဝဲဟ့ၣ်မနီၤ ဒီးဖဲန့ၣ်န့ၣ် အဝဲသးသမူန့ၣ် အဝဲအတၢ်အိၣ်မူန့ၣ် ဘှီက့ၤဝဲဒၣ်ဒီးထံၣ်ကတီၢ်က့ၤတၢ်လၢအဂ့ၤတကပၤ, ဒီးတဟံးဝဲဒၣ်ဖံတဂၤအံၤအတိၢ်လၢၤဘၣ်နီၤ, မ့ၢ်ကီဘှီက့ၤအသးန့ၣ်လီၤ. အဃိသတးန့ၣ် တဘျီတခီၣ်န့ၣ်နီၤ ပတၢ်အိၣ်မူန့ၣ် တဘျီဘျီကတုၤဝဲဒၣ်လၢတၢ်ခံး, ပသးန့ၣ်ကခံးဝဲဒၣ်လၢတၢ်အၢတၢ်သီတကပၤန့ၣ်လီၤ. ဘၣ်ဆၣ်ပှၤလၢအမၤလိမၤဘၣ်က့ၤပကျဲ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. မ့ၢ်ဒ်န့ၣ်အသိး ပှၤလၢအလ့ကပီၤက့ၤပကျဲဆူတၢ်ကပီၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 9 အဆၢဖိ 5 န့ၣ်နီၤ စံးဘၣ်ပှၤ, ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ယမ့ၢ်ဟီၣ်ခိၣ်အကပီၤလီၤ. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 8 အဆၢဖိ 12, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်, ဒီးစံးဝဲဒၣ်, ယဲဒၣ်အံၤယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပှ့ၤယဂံၢ်တဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီန့ၣ်နီၤ, ဖဲပကျဲလီၤမၢ်ဒီးပကတုၤဆူတၢ်ဟးဂီၤန့ၣ် ခရံာ်အိၣ်ဘူးဒီးပှၤလၢကမၤစၢၤပှၤအဂီၢ်န့ၣ်လီၤ. ဖဲပကျဲလီၤမၢ်ဒီးပကတုၤဆူတၢ်ဟးဂီၤန့ၣ် ခရံာ်အိၣ်ဘူးဒီးပှၤလၢကမၤစၢၤပှၤအဂီၢ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 6 န့ၣ်စံးဘၣ်ပှၤနီၤ, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ပကထံၣ်ဘၣ်ဖဲအံၤ အပျဲၢ်အဘီၣ်သ့ၣ်တဖၣ် ဖဲလၢဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ်နီၤ, အဝဲသ့ၣ်တထံၣ်လၢကျဲဘၣ်. ဒ်န့ၣ်အသိး အိၣ်ဝဲဒၣ်လၢတၢ်ခံးတၢ်နၤအသးကံၢ်ပူၤဒၣ်လဲာ်န့ၣ်လီၤ. ဖဲအံၤန့ၣ် အဝဲသ့ၣ်ထံၣ်က့ၤကျဲ ဖဲလီၤလၢအတူၢ်လိာ်က့ၤဝဲဒၣ်ကစၢ်ခရံာ်န့ၣ်လီၤ. ဒီးဖဲယအိၣ်နွံတီၢ်ဃိးတီၢ်ဖဲန့ၣ်မ့ၢ်နီၤ, နွံတီၢ်ဃိးတီၢ်န့ၣ် ယဖးဘၣ်ဝဲဒၣ်တၢ်ဂ့ၢ်ဖိတခါ, ပိာ်မုၣ်သးစၢ်တဂၤမ့ၢ်နီၤ, အဝဲန့ၣ် သးကလဲၤဖံးလဲၤမၤတၢ်လီၤနီၤ. သးကလဲၤဖံးလဲၤမၤတၢ်လီၤန့ၣ်နီၤ, ဖဲန့ၣ်န့ၣ် တဆီတဆီန့ၣ် ပှၤဆါလီၤအီၣ် လၢမၤရှုဖးကးတခီမ့ၢ်နီၤ, အဝဲကွဲးဃာ်ဒၣ် မၤရှုဖးကးတခီ, လီၤန့ၣ် ပှၤဆါလီၤအီၣ်အီၤလီၤန့ၣ် လဲၤတုၤဝဲဒၣ်ဆူတၢ်လီၢ်လၢ ပှၤမၤတၢ်တဂ့ၤတဘၣ်ဘၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဒီးအခိၣ်, အခိၣ်တဂၤန့ၣ် အညါစၢ်စၢ်ဖိဒီးဒိၣ်တၢ်ဂ့ၤ, ဒိၣ်တၢ်ဂ့ၤဒီးအဝဲသ့ၣ်သိၣ် မုၢ်မ့ၢ်နီၤ, ဒ်သိးလၢမုၢ်မဆါလီၤန့ၣ် ကိးအိၣ်ဖှိၣ်အဝဲသ့ၣ်တဖၣ်လီၤဒီး ဒိၣ်တၢ်ဂ့ၤမးဂ့ၤလီၤမ့ၢ်နီၤ. ဒီးဖဲန့ၣ် အဝဲသ့ၣ်တဲဝဲဒၣ်လၢ ပိာ်ခွါသ့ၣ်တဖၣ်မ့ၢ်ဟဲန့ၣ် သုကဘၣ် ဒ်သိးကထုးန့ၢ်အသးဂီၢ်န့ၣ် သုဘၣ်မၤဒ်လဲၣ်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 လီၤ. ဒီးပိာ်မုၣ်ဖိအံၤန့ၣ် တၢ်ကီလၢအဂီၢ်လီၤမ့ၢ်နီၤ. အဝဲန့ၣ်အတၢ်မုၢ်လၢ်လၢကဖံးမၤတၢ်တခါလီၤ. ဘၣ်ဆၣ်န့ၣ် ခီဖျိလၢပှၤဆါလီၤအီၣ်အဃိသတးန့ၣ် ဘၣ်လဲၤတုၤလၢတၢ်လီၢ်တတီၤအံၤလီၤနီၤ. ဒီးဖဲန့ၣ် အဝဲသ့ၣ်ဘၣ်နုာ်လီၤဆူဒၢးဖိတဖျၢၣ်တဖျၢၣ်လီၤ. ဒီးတယံာ်ဘၣ်ဒီး ပှၤဟဲခးတဂၤလီၤမ့ၢ်နီၤ. ပမ့ၢ်ပသ့ၣ်ညါလီၤတၢ်ဂ့ၢ် ပမ့ၢ်တဲန့ၣ်န့ၣ်စီၤ ပှၤတဂၤလီၤလၢ ဟဲဝဲဒၣ် ဒီးဖဲန့ၣ်န့ၣ်နီၤ အဝဲန့ၣ် ပျံၤတၢ်ဒိၣ်မးန့ၣ်လီၤနီၤ. ပျံၤတၢ်ဒိၣ်မးဒီးဖဲန့ၣ်န့ၣ် ပိာ်ခွါတဂၤန့ၣ်ကမၤ အဝဲသ့ၣ်ကမၤဆူၣ်မၤစိးလီၤနီၤ. ပကတဲဒ်လဲၣ် တၢ်လီၢ်တၢ်ကျဲဒ်န့ၣ်စိၤ ပကသူလၢတၢ်မၤဆူၣ်မၤစိးလၢတသ့ဘၣ်မ့ၢ်နီၤဒ်လဲၣ်. ဒ်သိးအဝဲသ့ၣ်ဟ့ၣ်တိၢ်စ့ၢ်ကီး ဟ့ၣ်တိၢ်စ့ၢ်ဒီးနီၤ ပကဘၣ် ပိာ်မုၣ်ဖိအံၤန့ၣ် ကဘၣ်မၤန့ၢ်အီၤ ကဘၣ်မၤန့ၢ်တၢ်လၢအဘၣ်အသးလီၤမ့ၢ်နီၤ. ဒီးဖဲန့ၣ်န့ၣ် ပိာ်ခွါအံၤန့ၣ် ဟဲဒ်သိးလၢကဖီၣ် ဒ်သိးညီနုၢ်အသိးလၢတၢ် ပနီၤ တၢ်အိၣ်သးဒ်န့ၣ် အတၢ်လဲၤခီဖျိအသိးန့ၣ်လီၤန့ၣ်နီၤ အဝဲန့ၣ်ကိးထီၣ်ဝဲဒၣ် သူမကြိုက်ဘူး သူမကြိုက်ဘူး ဒီးအဝဲအလီၢ်ဒီးဖဲန့ၣ်န့ၣ် တဲဝဲဒၣ် နတဲသူမကြိုက်ဘူးန့ၣ် မတၤမကြိုက်တာလဲ ပေါ့နော်, ပိာ်ခွါဝဲန့ၣ်သံကွၢ်အီၤ ပေါ့နော်, လီၤအဝဲတဲဒၣ် ခရစ်တော်မကြိုက်ဘူး ပေါ့နော်, ဒ်န့ၣ်စ့ၢ်လီၤန့ၣ်နီၤ ပကထံၣ်ဘၣ်ဖဲလံ, လီၤဒုး န့ၣ် ပေါ့နော်, ပှၤလၢ ပှၤတဂၤအံၤန့ၣ်နီၤ ပိာ်ခွါတဂၤအံၤန့ၣ် အတၢ်တဲဝဲ နမ့ၢ်ခရံာ်ဖိဧါ, မ့ၢ် သးမ့ၢ်ခရံာ်ဖိဒီး ဒီးဘၣ်မနုၤအဃိသတးလၢနဟဲလၢတၢ်လီၢ်ဖဲအံၤလဲၣ် ပေါ့နော်, ဒီးဖဲန့ၣ်န့ၣ် တဲဝဲဒၣ် ခီဖျိလၢပှၤဟဲဆါလီၤသးအဃိသတးလီၤ, ဒီးဖဲန့ၣ်န့ၣ် ပိာ်ခွါတဂၤအံၤန့ၣ် ပေါ့နော်, မ့မ့ၢ်ဒ်န့ၣ်န့ၣ်ဒီး သးကက့ၤခီက့ၤနၤ ပေါ့နော်, သးက လီၤန့ၣ်ဖဲန့ၣ် အဝဲလဲၤတဲဝဲဒၣ်လၢ ပိုင်ရှင် တၢ်လီၢ်တၢ်ကျဲအခါန့ၣ် အပိုင်ရှင်, ဒီးဖဲန့ၣ်န့ၣ် ပိာ်မုၣ်ဖိအံၤန့ၣ်နီၤ တၢ်ဒဲပသ့ၣ်အမဲာ်လီၤ, အခိၣ်ဂၤန့ၣ် အတၢ်ဒဲပသ့ၣ်အမဲာ် ဒ်သိးပအံၤ ပေါ့နော်, အဝန်ဆောင်မှုတဂ့ၤအဃိသတးန့ၣ် ဒ်သိး ပေါ့နော်, ဘၣ်ဆၣ်သနာ်က့လီၤ ပိာ်ခွါဝဲအံၤန့ၣ်နီၤ ပှ့ၤက့ၤအီၤဒီး တဲဝဲဒၣ် က့ၤက့ၤဆူနတၢ်အိၣ်တၢ်ဆိး ပေါ့နော်, ဒီးပကထံၣ်ဘၣ်ဖဲအံၤနီၤ ဖဲလၢပကျဲကလီၤမၢ်ဒၣ်လဲာ်န့ၣ်နီၤ ဖဲလၢပကိးထီၣ်ခရံာ်န့ၣ်နီၤ ခရံာ်န့ၣ် မ့ၢ်ပှၤလၢအဘူးဘူးတံၢ်တံၢ်ဒီးပှၤလၢကမၤစၢၤပှၤန့ၣ်လီၤ. ပာ်ဖျါထီၣ်ဝဲဒၣ်ပိာ်မုၣ်ဖိအံၤန့ၣ် ဖံးအါမးတၢ်အုၣ်သး လၢအဝဲဟဲက့ၤဝဲဒၣ်လၢ ကျဲဒီးအဝဲယံာ်ဖှံပၠးဝဲဒၣ်ပှၤတဂၤ ပေါ့နော်, ဒီးတၢ်ကွဲးဝဲန့ၣ်မတၤကွဲးလဲၣ်ဒုး ယသးပ့ၤနီၣ် ပေါ့နော်, တၢ်ကွဲးဖိတခါန့ၣ် ယဖးယံာ်စိဒီး ပေါ့နော်, ပထံၣ်ဘၣ်ဖဲအံၤ ပေါ့နော်, ပကျဲကလီၤမၢ် ပကတုၤဆူတၢ်ဟးဂီၤအပူၤဒၣ်လဲာ် လၢတစဲးဖိန့ၣ်န့ၣ်နီၤ ကစၢ်ခရံာ်န့ၣ် အိၣ်ဘူးဒီးပှၤလၢကမၤစၢၤပှၤန့ၣ်လီၤ. ထဲလၢပကဘၣ်သ့ၣ်ညါအီၤဒီးပကဘၣ်ကိးထီၣ်အီၤန့ၣ်လီၤ. ဒ်န့ၣ်အသိး အဝဲပာ်ဖျါထီၣ်စ့ၢ်ကီးအသးလၢမ့ၢ်ဝဲဒၣ်ကျဲတၢ်မူ, ဒီးကျဲအါဘိန့ၣ်အိၣ်ဝဲဒၣ်လၢပကဘၣ်ပိာ်အီၤလီၤ. ဘၣ်ဆၣ်ကျဲလၢအကဆှၢပှၤဆူကစၢ်ယွၤအအိၣ်န့ၣ် ကထဲဒၣ်ကစၢ်ခရံာ်အကျဲတဘိန့ၣ်လီၤ. ပမ့ၢ်ကွၢ်နီၤ ပိာ်မုၣ်ဖိတဂၤအံၤ အဝဲနီၢ်ကစၢ်ဒၣ်ဝဲ ဘၣ်သ့ၣ်သ့ၣ် အဝဲကမ့ၢ်ပှၤတဂၤလၢဒိၣ်ထီၣ်ဘၣ်ဝဲဒၣ်လၢ မိၢ်ပၢ်သ့ၣ်တဖၣ်လၢသ့ၣ်သိၣ်လိနဲၣ်လိအီၤလၢထူကျဲယွၤကျဲ ပေါ့နော်, အဃိသတးန့ၣ်နီၤ ဖဲလၢအဝဲ ထံၣ်ဒီးတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် အဝဲကိးထီၣ်ဝဲဒၣ်ယွၤန့ၣ်လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ဘၣ်သ့ၣ်သ့ၣ်တၢ်လဲၤခီဖျိ မ့တမ့ၢ်လၢအလီၤပလိာ်ဘၣ်ဆၣ်နာ်က့ တုၤလၢပသး ပတၢ်အိၣ်မူ မ့ၢ်ဒီး ပဝးပျဲလူနီးပါး စိတ်ဓာတ်ကျတာတို့ဘာတို့ ကအိၣ်ဝဲဒၣ် ဘၣ်ဆၣ်နာ်က့ မ်ပသုတလီၤဘှံးလီၤတီၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢကိးထီၣ်ဝဲဒၣ် ကစၢ်ခရံာ်အမ့ၢ်ဂ့ၤဒ်လဲၣ် ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ်ကျဲလၢကဟ့ၣ်ပှၤတၢ်မူထူယိာ်အဃိသတးန့ၣ် မ်ပကကိးထီၣ်အီၤ ဒ်န့ၣ်အသိး မ့ၢ်စ့ၢ်ကီး ပှၤတဂၤလၢ တဲလီၤသးလၢကျဲလၢအမ့ၢ်တၢ်မ့ၢ်တၢ်တီအဃိသတးဒီး ဒ်သိးပကထံၣ်က့ၤတၢ်မ့ၢ်တၢ်တီန့ၣ် အလီၢ်အိၣ်လၢပကဘၣ်ကိးထီၣ်အီၤန့ၣ်လီၤ. ထါစံးထီၣ်ပတြၢၤ ယူၢ် 119 အဆၢဖိ 160 စံးဘၣ်ပှၤနီၤ, နကလုၢ်ကထါအခီၣ်ထံးန့ၣ် မ့ၢ်အတီအလိၤလီၤ. ဒီးနတၢ်တီတၢ်လိၤအစံၣ်ညီၣ်တဖၣ်န့ၣ် အိၣ်ဝဲလီၤစိၤလီၤထီကိးထံၣ်ဒဲးန့ၣ်လီၤ. ဒီးလၢအကတၢၢ်ဖိတဘီန့ၣ်လီၤ. ကတၢၢ်ဖိတဘီန့ၣ် လၢတၢ်မၤကိၢ်မၤဂီၤဒီးပစုကတၢၢ်ခီၣ်ကတၢၢ်အဆၢကတီၢ်န့ၣ် ခရံာ်အိၣ်ဘူးဒီးပှၤလၢတၢ်မၤစၢၤအဂီၢ်န့ၣ်လီၤ. လၢတၢ်မၤကိၢ်မၤဂီၤဒီးပစုကတၢၢ်ခီၣ်ကတၢၢ်အဆၢကတီၢ်န့ၣ် ခရံာ်အိၣ်ဘူးဒီးပှၤလၢတၢ်မၤစၢၤအဂီၢ်န့ၣ်လီၤ. တၢ်အဒိဖိအိၣ်ဝဲဒၣ်တခါ, တဲဝဲဒၣ် ပှၤဟံၣ်ဖိဃီဖိတဒူၣ်လၢအမံၤမ့ၢ်ဝဲဒၣ် Dogberry န့ၣ်လီၤ. အဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအထူစံာ်, ဒီးထူစံာ်န့ၣ် တမ့ၢ်ပှၤလၢအထူဝဲဒၣ်ကစၢ်စံာ်ဘၣ်မ့ၢ်နီၤ, မ့ၢ်ဝဲဒၣ် အငါထူဝဲဒၣ်စံာ်န့ၣ်လီၤ. အငါထူဝဲဒၣ်ပှၤဂၤစံာ်န့ၣ်လီၤ. ဒီးတနံၤဘၣ်တနံၤန့ၣ် ဖံးအီၣ်မၤအီၣ်တၢ်လဲၤသးဘၣ်ဘျီးဘၣ်ဒါ, ဘၣ်ဆၣ်မ့ၢ်နီၤ, အဝဲမ့ၢ်ဟံၣ်ဖိဃီဖိတဒူၣ်လၢအပာ်ဒိၣ်ကစၢ်ယွၤမ့ၢ်နီၤ, လဲၤတၢ်ဒီးကစၢ်ယွၤထီဘိ, အိၣ်ဒီးတၢ်ဘူၣ်ထီၣ်ဘါထီၣ်ရ့လိာ်သးဒီးကစၢ်ယွၤန့ၣ်လီၤ. ဒီးလၢတၢ်ဖံးတၢ်မၤတနံၤဘၣ်တနံၤန့ၣ် ဘၣ်တနံၤန့ၣ် အဝဲသ့ၣ်တၢ်ဖံးတၢ်မၤန့ၣ် တလဲၤသးဘၣ်ဘျီးဘၣ်ဒါဘၣ်. ဒီးဖဲန့ၣ်န့ၣ် ဘူးဃုသ့ၣ်တဖၣ်န့ၣ် တဟးထီၣ်ဝဲဒၣ်ဘၣ်, တုၤဒၣ်လဲာ်လၢ ကဟ့ၣ်က့ၤဝဲဒၣ်စံာ်လၢအဂီၢ်မးတအိၣ်လၢၤဘၣ်မ့ၢ်နီၤ, တအိၣ်လၢၤအဃိသတးန့ၣ် ဖဲန့ၣ်န့ၣ် အဝဲသ့ၣ်မၤတဘၣ်ဘၣ်နီၤ, လဲၤဃ့ကညးဝဲစံာ်ကစၢ်, ဃ့ကညးဒ်လဲၣ်မးတန့ၢ်ဘၣ်. ဒီးဖဲန့ၣ်န့ၣ် အဝဲ မၤတဘၣ်ဘၣ်, အတၢ်ဟ့ၣ်အီၤတၢ်ဆၢကတီၢ်, ခဲ ပမ့ၢ်တဲလၢပကျိာ်စိၤ သၢသီအတီၢ်ပူၤအံၤန့ၣ် နဟ့ၣ်ယၤစံာ်လၢမ့ၢ်တန့ၢ်ဘၣ်န့ၣ် နကဘၣ်ဟးထီၣ်ကွံာ်လၢယတၢ်အိၣ်တၢ်ဆိးခါယၤလီၢ်န့ၣ်လီၤ. ဒီးဖဲန့ၣ်ဘါထုကဖၣ်လီၤ, တသီဘၣ်တသီ တသီဘၣ်တသီဒီး ခဲမုၢ်ဆ့ၣ်တနံၤဒုးဟ့ၣ် မ့ၢ်တနံၤဒုးကဘၣ်ဟးလီၤ. ကဘၣ်ဟးလီၤအဃိသတးန့ၣ် အဝဲနီၢ်ကစၢ်ဒၣ်ဝဲ တကးန့ၣ်မ့ၢ်နီၤ, ကိၣ်ဖိအဖိသ့ၣ်တဖၣ် ဒီးပကဘါထုကဖၣ်လီၤ. ဒ်လဲၣ်ဒ်လဲၣ်ဂ့ၤ ပကအးလီၤပသးဆူကစၢ်ယွၤအစုပူၤန့ၣ်လီၤ. ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ကစၢ်ယွၤန့ၣ်လီၤ. ဒီးဖဲန့ၣ်အဝဲသ့ၣ်တဖၣ်ဘါထုကဖၣ် လၢတၢ်သးတဖျၢၣ်ဃီ ဘူး ပာ်ဖျါဝဲဒၣ်လၢ ပတုၤလၢအဝဲသ့ၣ်သးအိၣ်ဝဲဒိကနၣ်စၢ်အကတၢၢ်ဖိန့ၣ် အဝဲသ့ၣ် အတဂၤန့ၣ်သီၣ်ဝဲဒၣ်ဒီဒီဒီ ဒ်န့ၣ် နာ်က့လီၤ အဝဲသ့ၣ်ဘါယွၤစ့ၢ်ကီး ဘါဝဲတုၤလၢအကတၢၢ်လီၤ. တုၤမ့ၢ်အကတၢၢ်ဝံၤန့ၣ် အဝဲလဲၤအိးထီၣ်ဝဲဒၣ် တြဲၤဖိ တြဲၤဆၢကတီၢ်န့ၣ် ထံၣ်ဝဲဒၣ်လၢထိၣ်ဖိတဘ့ၣ်န့ၣ် ယူၢ်ထီၣ်ဝဲဒၣ် ဒီးပသံၣ်ဖိတဘ့ၣ်န့ၣ် ဘိန့ၣ် လီၤတဲာ်တ့ၢ်ဝဲဒၣ်န့ၣ်လီၤ. ဒီးအဝဲကွၢ်ဝဲဒၣ်န့ၣ် ထံၣ်ဝဲဒၣ်လၢ စီၤပၤအပသံၣ်ဖိတဘိဘၣ်နီၤ စီၤပၤပသံၣ်ဖိတဘိဒီး ဖဲန့ၣ်န့ၣ် စီၤပၤတဂၤန့ၣ် ဖဲလၢ တၢ်ခါလဲၣ်လဲၣ်ဘၣ်နီၤ ဟးဆၣ်ထံဆၣ်ကီၢ်အဆၢကတီၢ်န့ၣ် အပသံၣ်တဘိန့ၣ်လီၤတဲာ်နီၤ. ဒီးဖဲန့ၣ်န့ၣ် အဝဲ တုၤမ့ၢ်အထံၣ်ဝဲလီၤန့ၣ် အဝဲလဲၤစိာ်က့ၤဝဲဒၣ်ဆူစီၤပၤအအိၣ် လဲၤဒီးလဲၤပျးဝဲဒၣ် လီၤဖဲန့ၣ်န့ၣ် စီၤပၤန့ၣ် ဖဲလၢအထံၣ်လီၤက့ၤအပသံၣ်ဆၢကတီၢ်လီၤန့ၣ် သူၣ်ခုသးခုဝဲဒၣ် ဒီးအဝဲဟ့ၣ်လီၤဝဲဒၣ် ဒီပရံၣ် လၢ တၢ်အီၣ်တၢ်အီသ့ၣ်တဖၣ် ဒ်န့ၣ်အသိး ဟ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ် တုၤဒၣ်လဲာ်လၢ ဒီပရံၣ်န့ၣ် ဟဲက့ၤန့ၣ် လီၢ်ကွံာ်ဝဲဒၣ်အကမၢ်သ့ၣ်တဖၣ် ဒီး စ့ၣ်တကးဒံးဘၣ် သူဘၣ်စၢဘၣ်ဝဲလၢအတၢ်မူအပူၤန့ၣ်လီၤ. ပထံၣ်ဘၣ် တၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်တၢ်ဆိးမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဒီသဒၢဒီးတၢ်ဘံၣ်တၢ်ဘၢန့ၣ် မ့ၢ်တၢ်အကါဒိၣ်လၢ ပဝဲပှၤကညီသ့ၣ်တဖၣ်အဂီၢ်န့ၣ်လီၤ. ဖဲန့ၣ်ပထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်အသး ဒ်အမ့ၢ်တၢ်အဲၣ်ဒီးတၢ်ကဟုကယာ် လၢတၢ်လိၣ်ဘၣ်တဖၣ်အံၤအဂီၢ် ဒ်သိးကဒီသဒၢဝဲဒၣ်ပဝဲသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢလံာ်စီဆှံအပူၤစ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢအသိအဂီၢ်လီၤ. ဖဲလံာ်ယိၤဟၣ်အဆၢဒိၣ် 10 ဆၢဖိ 11 ဒ်န့ၣ်အသိးလၢအကတၢၢ်ဖိလၢအမ့ၢ် လံာ်ယိၤဟၣ်အဆၢဒိၣ် 10 အဆၢဖိ 14 စံးစ့ၢ်ကီးဝဲဒၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ဒီးယသ့ၣ်ညါယတၢ် ဒီးယတၢ်သ့ၣ်ညါယၤလီၤ. ဖဲလၢပဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် ယွၤမ့ၢ်ဝဲဒၣ်ပှၤကွၢ်သိအဂ့ၤကတၢၢ်လၢပဂီၢ်, ဒီးသ့ၣ်ညါဝဲဒၣ်ပတၢ်လိၣ်ဘၣ်သ့ၣ်တဖၣ်, သ့ၣ်ညါဝဲဒၣ်ပတၢ်လဲၤခီဖျိသ့ၣ်တဖၣ်, သ့ၣ်ညါဝဲဒၣ်ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ထဲတမံၤန့ၣ် ပကဘၣ်ဃ့တၢ်လၢအီၤန့ၣ်လီၤ. ပမ့ၢ်ဃ့တၢ်လၢအီၤန့ၣ် တၢ်မၤကိၢ်မၤဂီၤပစုကတၢၢ်အဆၢကတီၢ်ဒၣ်လဲာ်န့ၣ် ကအိၣ်ဘူးဒီးပှၤဘူးဘူးတံၢ်တံၢ်လၢတၢ်မၤစၢၤအဂီၢ်န့ၣ်လီၤ. လၢခံကတၢၢ်န့ၣ် သးအိၣ်စံးယဲဒ်န့ၣ်လီၤ. လၢပတၢ်လဲၤခီဖျိခဲအံၤအပူၤန့ၣ် ပမ့ၢ်ပဘၣ်ကွၢ်ဆၢၣ်မဲာ်ဒီးသးသမူတၢ်ခံးတၢ်နၤန့ၣ်ဧါ, တကးဒံးဘၣ် မ့ၢ်ပအိၣ်လၢတၢ်သံအကဒုကစၢၢ်ကဆူးပူၤဧါ, ဒ်န့ၣ်အသိးပအိၣ်စ့ၢ်ကီးလၢတၢ်ကီတၢ်ခဲသ့ၣ်တဖၣ်အပူၤဧါ, ပကျဲလီၤမၢ်လံလၢပဂီၢ်လံဧါ, တကးဒံးဘၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ကူတၢ်သိး တၢ်ကီတၢ်ခဲလၢပဂီၢ်န့ၣ် သ့ၣ်ညါ ခရံာ်န့ၣ်အိၣ်ဒီးအစိကမီၤလၢလၢပှဲၤပှဲၤ, မ့ၢ်စ့ၢ်ကီးတၢ်ခဲလၢာ်လၢပဂီၢ်ပနီၤ, အိၣ်ဘူးဒီးပှၤထီဘိလၢကမၤစၢၤပှၤအဂီၢ်န့ၣ်လီၤ. ဒ်သိးအပျဲၢ်အဘီၣ်သ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ပီၣ်လဲၣ်လပီ ကလံၤမုၢ်ဆူၣ်အဆၢကတီၢ်, ဒီးအဝဲဟဲဖျါထီၣ်ဝဲဒၣ်, ဒီးစံးဘၣ်ဝဲ မ့ၢ်ယၤလီၤ ပျံၤတၢ်တဂ့ၤအသိးန့ၣ် ပတၢ်အိၣ်မူတၢ်ကွၢ်ဆၢၣ်မဲာ်အပူၤ ပမ့ၢ်ဘၣ်လဲၤခီဖျိတၢ်ထဲလဲၣ်ဘၣ်ဆၣ်နာ်က့ ယွၤ ခရံာ်ကလီၣ်ဖျါထီၣ်အသးလၢပမဲာ်ညါ, ဒီးကစံးဘၣ်ပှၤ မ့ၢ်ယွၤလီၤ ပျံၤတၢ်တဂ့ၤ, ဒီးထီဘိန့ၣ် ကမၤစၢၤပှၤ, ထီဘိန့ၣ်အိၣ်ဘူးဝဲဒၣ်လၢပကပၤ လၢကမၤစၢၤပှၤအဂီၢ်န့ၣ်လီၤ. မ်ပကမ့ၢ်ပှၤလၢအပၢ အဒိးပၢလီၤပသးလၢခရံာ် ဒီးပကမ့ၢ်ပှၤလၢအမၤနၢၤတၢ်တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.